ကဲနီၤ, နံၤလါဂ့ၤဟါလါဂ့ၤကိးဂၤဒဲးအပြၢနီၤ, ကဲတနံၤညါန့ၣ် ပကမၤမနုၤလဲၣ်, ပကလဲၤဃုအီၣ်ညၣ်, ဃုအီၣ်ညၣ်မ့ၢ်ဧါ, bodyguard မး, ပကလဲၤဃုအီၣ်ညၣ်မ့ၢ်ဧါ, ပကလဲၤယွၤညၣ်, မ့ၢ်ဧါလၢ မဲရမိၢ်ပူၤန့ၣ်နီၤ, တၢ်လၢ တၢ်အီၣ်န့ၣ်အိၣ်ဒီဒူၣ်မးမ့ၢ်ဧါ, တနီၤန့ၣ် ပှၤဒူၣ်တသ့ၣ်ညါဘၣ်, ယၤသ့ၣ်ညါမး, အန့ၣ်ယတဲအီၤလၢယကဟဲက့ၤ မၤပျးအီၤသ့ၣ်ညါန့ၣ် ညၣ်န့ၣ်မ့ၢ်အိၣ်မနုၤလဲၣ်န့ၣ် ပကလဲၤဃုအီၣ်ပှၤမး, တၢ်လၢပှၤနာ်က့ဒၣ် ဘၣ်ဃုအီၣ်ယဲ, ဃုအီၣ်ဘၣ်ဒ်န့ၣ် တလိၣ်မၤလၢထးခးဘၣ်, ဘၣ်ဒီးယူၤလၢဖီၣ်လၢစုလဲၤလဲၤလီၤ, ဖီၣ်လၢမၤနီၤ, ဘၣ်န့ၣ် ဒ်လဲၣ်ဒ်လဲၣ် ထံၣ်လိာ်သး, see you, OK နီၤ, ခဲန့ၣ် ပလဲၤလံနီၤ, အိၣ်ခိးကွၢ်နီၤ, ခိးကွၢ်လၢမဲာ်ညါန့ၣ် နကထံၣ်ဘၣ်မနုၤလဲၣ်နီၤ, အိၣ်ခိးကွၢ်ဒီး ထံကျိန့ၣ် ဖးလဲၢ်ဖးထီယါအံၤနီၤ, ပှဲၤစံ ပှဲၤစံ ပကလဲၤယွၤပှၤညၣ်, ညၣ်န့ၣ်ယိကန့ၢ်, မၤမၤမၤ န့ၢ်မး တမ့ၢ်ဘၣ်မး န့ၢ်နီၢ်ကီၢ်လီၤ, OK ထံၣ်လိာ်သး ထံကျိဝဲဆံးဆံးလီၤ. ခဲန့ၣ်န့ၣ် ခဲန့ၣ်ပကစးလီၤနီၤ, ခဲန့ၣ်ဖဲတံၤ လၢထံကျိတက့ၢ်မး ပကစးလီၤနီၤ, ပကစးလီၤဝဲဒီးပကယါလီၤ, အဝဲဒီးပကယွၤညၣ်ယါဒီး ယွၤပှၤယယိလီၤမး, ဖဲမဲရမိၢ်တြီၤန့ၣ် တၢ်အီၣ်ဘၣ်အိၣ်ညါ, တၢ်အီၣ်တၢ်ဒူၣ်ညါဘၣ်, အီၣ်ကူမၤလီၤ. ထံကျိန့ၣ် ထံကျိဝဲန့ၣ် ညၣ်အိၣ်ဖုညၣ်ဖု, ထံကျိန့ၣ်ညၣ်အိၣ်, နာ်က့န့ၣ် တၢ်အိၣ်မ့ၢ်စိလီၤ, ပှၤတသ့ၣ်ညါဘၣ်. စးထီၣ်ဖုလီၤ, စးထီၣ်ဖုလီၤ, ကဲ ready လံဧါ, ready လံ, တၢ်လူၤဘၣ်ဒီး, ကဲ ready လံဧါ, OK, ကဲ, ကဲ ကဲ ကဲ, စးလံနီၤ စးလံနီၤ. ကဲ ထံၣ်သး, ကဲ ကိးကသါ ကိးကသါ, ကိးကသါကိးဒဲးနီၤ, ကိးကသါနီၤ ကိးကသါ, သဲသဲ ကဲ ချိၣ်န့ၣ်အဝဲ ချိၣ်န့ၣ်အဝဲ ချိၣ်ယီၤဒီး ပှၤမ့ၢ်န့ၢ်အပျဲၢ်ယဲၢ်ဆံအီၣ်သ့, OK နီၤ, ခဲန့ၣ် ဘၣ်သ့ၣ်သ့ၣ် ဘၣ်လဲၤကၢ်န့ၢ်ဝဲ ဘၣ်လဲၤကၢ်န့ၢ်ဝဲ သ့ၣ်ပီညါဘၣ်, ကဲနီၤ ခိးကွၢ်နီၤ. ညါကိၢ်, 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 လ့ဘၣ်ဘိဘၣ်ဘိ, လ့ဘိ, ခီနီၤ, ခီထံနီၤ, three two, လ့လ့လ့, လ့ဘၣ်, လ့ဘၣ်, နီၤ. ထံၣ်မ့ၢ်, တၢ်အိၣ်သးမဲရၣ်မိၢ်နီၤ, ကဲ ခီကွၢ်လၢမဲာ်ညါနီၤ, ခီဝဲဒၣ်ပှၤယိယိလီၤ. ကဲလီၤ ခီကွၢ်နီၤ, လၢမဲာ်ညါန့ၣ် ဝဲ fix ဒီဒူၣ် လၢဖးကွၢ်န့ၣ် ဝဲ fix ယိာ်, ယဲနီၤအံၤ, အံၤအိၣ်လၢပဟၢစးလီၤမ့ၢ်န့ၣ်, န့ၣ်ဘီလံနီၤအံၤ, လီၤလီၤအီၣ်အံၤ, အိၣ်လံနၤတုၤလီၤမး, ယကဲလံ, မၤယီၤမၤယီၤမၤယီၤ, သရၣ်စံနိလၢခသး, ညၣ်ဘၣ်တဘူၣ်ဘိယၤ, န့ၣ်တဘီမး, စဲစဲ, မ့ၢ်ဘၣ်, free free မ့ၢ်ဘၣ်, မ့ၢ်ဘၣ်, OK နီၤ, ကဲဒုး ပဟဲထီၣ်တုၤလၢလံမး, ခီကွၢ်လၢမဲာ်ညါဒီးပတီၢ်နီၤ, ခီကွၢ်သးနီၤ, မ့ၢ်ကဖျါလဲၣ်. လၢတဘိယဲ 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 လၢတဘိယဲ. ကဲနၤတဲသုမ့ၢ်ဧါ, တၢ်လၢမဲာ်တၢ်မုာ်ကျိၤန့ၣ်, တၢ်အိၣ်သးန့ၣ်, အိၣ်သးန့ၣ် မၤကဲန့ၣ်ထံဆး, ကဲဒိၣ်မး, မၤအီၣ်ဆီဆီန့ၣ် ဟဲလီၤခံ, ထံခံန့ၣ် မၤအီၣ်ဒ်သိးဟံၣ်ဒိၣ်လ့ကိၢ်ကျီခိၣ်န့ၣ် အဟဲလီၤခံမး, ဆိကမိၣ်ဒုး စဲလီၤအံၤဒုး ပမၤယၤလဲၣ်, ပကအီၣ်ဒီး, ကအီၣ်ဒီးမ့ၢ်ဧါ, ကမ့ၢ်ဧါ, ဖးန့ၢ် ဖးန့ၢ်ဒ်, မ့ၢ်ရၣ်မိၣ်န့ၣ် တၢ်အိၣ်သးဖးဆံလီၤဆီညါ, ဘဲကီးန့ၣ် တအိၣ်ယဲနီတဂၤဒံးဘၣ်, ခီဝဲသးနီၤ, ညါဘၣ်လၢဆီညါထံနီတဘျီ, နီတဘျီလီၤ, OK နီၤ, ခီကွၢ်က့ၤနီၤ, လၢမ့ၢ်ညါတတီၢ်, OK နီၤ, တမူတကိးနီၤ, ခဲန့ၣ် ပကါလီၤနီၤဆီ, ပဟံးန့ၢ်မုၢ်ကလၢပှၢ်န့ၣ် သုထံလီၤမ့ၢ် OK, ပကါတၢ်လီၢ်ဖဲလီၤန့ၣ် ကွၢ်မးအံၤ, ဖဲထံကျိကၢၢ်နံၤလီၤ, မၤက့ၤမူဘျီ, ကအီၣ်လိာ်ဝဲလီၤ, အီၣ်ဝံၤလီၤ. အခီကွၢ်နီၤ ပကါလီၤနီၤအံၤ, ဝဲလီၢ်ခံန့ၣ် ကွၢ်မ့ၢ်ဂ့ၤဒီး ကူ like ကူ share နီၤ, ကူ like ကူ share subscribe, နမ့ၢ်ဒီးထံလၢညါ နမ့ၢ်ဒီးထံလၢ ပဟံးဘၣ်လၢထီညါန့ၣ်န့ၣ်လီၤ, ဟံးဘၣ်လၢထွံၣ်ဒီဒံဒီဒံန့ၣ်လီၤ, တၢ်လီၢ်န့ၣ် တၢ်လီၤဆွံကြီလီၤမး ပှၤကဲဒိလီၤဝဲ, မဲရမိၢ် ဝ့ၢ်မဲရမိၢ်, ဝ့ၢ်မဲရမိၢ်ယါတက့ၢ်လီၤပျံၤနီၤ. ဒိၣ်ဝဲဒီး လဲၤထံထီၣ်ဂ့ၤဘၣ်ဝဲဒၣ်, ညၣ်ဆီနီၤ တၢ်ကဲ ညၣ်ဆီ ညၣ်ဆီလၢယၤကျိၤ ဝဲလဲၤဃုဝဲဒၣ်ပနီၣ်ကျဲသၣ်မး, ပနီၣ်ကျဲသၣ်န့ၣ် ဟဲလီၤထွံမး, ဟဲလီၤထွံဝဲလဲၣ်လဲၣ်, တၢ်ဆိဝဲအါ, ဟဲလၢပှၤယွၤ, တဒိးန့ၢ်ဘၣ်, တၢ်ဆိဝဲအါ, ဟဲလၢပှၤယွၤ, ပဒိးန့ၢ်ဘၣ်. မံလံ, ထါကၠီမူဒိၣ်မးလဲၤကွၢ်, အိၣ်ဝဲတကၠီဒုး, ကဲ, အီၣ်ဝဲလံ, အီၣ်ဝဲလံမ့ၢ်ဧါ, အီၣ်ဝဲလံ, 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 အသးခု, စဲမ့ၢ်ဧါ, သုမ့ၢ်အပှၤခံန့ၣ် သုမၤလီၤ, ကဲ, လီၢ်ခံန့ၣ်သုကပာ်ခံဒံး, လီၢ် ခံသုကပာ်ခံဒံး, ဒီပုၢ်ဒီဝဲၢ်နီၤ, မွဲ, မွဲ, မွဲမ့ၢ်ဧါ, မွဲ, မွဲမ့ၢ်ဧါ, တခဲနံၣ်န့ၣ် တချုးလၢဘီၣ်ဒံးဘၣ်န့ၣ်မ့ၢ်ဧါ, အဲၣ်ဒိးဟ့ၣ်တပျးသုမး, မီၤဆါငါထူမး, ဒီးစုအဂ့ၢ်ဘၣ်, ကဲ, ကဲ, မီၤဆါငါထူလီၤ, ဒီပုၢ်ဝဲၢ်မီၤဆါငါထူမးဝဲ ဒီပုၢ်ဝဲၢ်မး, ဒီပုၢ်ဝဲၢ်မီၤဆါငါထူလီၤ, ထံၣ်ဘၣ်ဆိဝဲလၢမီၤဆါငါတုၤလၢ မၤမီၤဘၣ်, မီၤဆါငါ, တဂၤကျီတဂၤဃီလီၤ, မီၤဆါငါလီၤ, ခဲန့ၣ်ပကိးအမံၤလၢမီၤဆါငါထူမး, အိၣ်လၢကီၢ်ပယီၤကိးမီၤဆါငါအံၤလီၤ, အဝဲဒၣ်ခဲမီၤဆါငါထူ, ဒ်လဲၣ်ဒ်လဲၣ်ဂၤဒ်ဒီး, ကဲ, မၤဘိး, ကဲဝံၤယါလီၤ. ဝံၤလီၤဒံးနီၤ, ကဲဆါငါယါဝဲ ဆါငါယါ, ကဲယါယါအံၤ, ကွၢ်လၢ camera မ့ၢ်အီၣ်န့ၣ်, ယါမ့ၢ်ဆါသး, လဲၤလဲၤလဲၤ, ဝံၤဒီးပှၢ်လီၤ. တၢ်ဆိၣ်ဂ့ၤဟဲလၢယွၤ, တၢ်ဆိၣ်ဂ့ၤအါ, ဟဲလၢပၢ်ယွၤ, ဆါငါအံၤ, ပှဲၤစံဒီးပှဲၤ ဆါငါယါလံ, ဆါငါအံၤအီၣ်လံ, မၤသးလီၤ, အယါသး, OK လီၤမ့ၢ်ဧါ, ဝံဒိၣ်မး, ဝံဒိၣ်မး, ဝဲလၢယါလၢန့ၣ်ဒီး, တၢ်ဃံန့ၣ်လိၣ်ဧါ, ဖးန့ၢ် ဖးန့ၢ်, လဲၤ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 , ဒီးမ့ၢ်ဝဲ, ဒီမုၢ်မုၢ်ဒီး ဖိဒံဖိသၣ်လီၤမး, ဒီးဝဲမုၢ်မး, ကဲဖိသၣ်လဲၤလဲၤလီၤ, ကဲကွၢ်ကွၢ်ကွၢ် မ့ၢ်ဆါငါကီးဝဲတမီၢ်, မ့ၢ်ဆါမီၢ်, မၤသးလီၤ, လဲၤလဲၤလီၤ. ပမၤကတၢၢ်ဖဲလီၤနီၤ, ပအီၣ်ဆီညၣ်ဒီးတၢ်ဆိၣ်ဂ့ၤလီၤ, ဆီညၣ်ဒီးဟဲဝဲတၢ်ဆိၣ်ဂ့ၤလဲၤလဲၤလီၤ အဃိန့ၣ်, ဖိသၣ်ကျါအံၤ အီၣ်ဝဲစဲးဝါလီၤ မ့ၢ်ဧါ, စဲးမ့ၢ်ဧါ, ဝံၤမ့ၢ်ဧါ, ကဲ ဒ်လဲၣ်ဒ်လဲၣ်န့ၣ် ပကထံၣ်လိာ်သးလၢလီၢ်ခံ, ကဲ တၢ်ဘျုး, လၢသုကွၢ်စၢၤ တၢ်မူန့ၣ်လီၤ, မ်ယွၤဆိၣ်ဂ့ၤသုကိးဂၤဒဲး, bye bye, bye bye. လီၢ်ခံ.